Hello မုၢ်ဘါခဲလၢာ် ကပာ်ဖျါက့ၤန့ၢ်သုထံထၣ်ပူၤဒီးဟူးဒီးဂဲၤမး. အပုၢ်ဒ့ခွါလၢအအိၣ်ဖျါန့ၣ် မ့ၢ်ဝဲဒၣ်လၢအလိၤလၢထံထၣ်ပူၤမး, ပသ့ၣ်ညါလၢအဝဲဟ့ၣ်ဝဲဒၣ်သးသမူလၢထံထၣ်ပူၤမး, မ့ၢ်ဝဲဒၣ်အဝဲနီၢ်ကစၢ်အဂီၢ်, အဝဲ ပှၤဘၣ်ဒိန့ၣ် အိၣ်ခံဂၤမး, နးနးကကျ့ၤဒီးအဝဲသးသမူဘၣ်ဟ့ၣ်လီၤလၢထံကီၢ်ပှၤကလုာ်အဂီၢ်. မ့မ့ၢ်တၢ်ဂီၤခီန့ၣ်လၢပယီၤဟဲခးလီၤတၢ်အခါတၢ်ဟူးတၢ်ဂဲၤမး, အခီန့ၣ် ထံထၣ် ဗျူဟာမှူး ဒ်ပထံၣ်အဂီၢ်ဖျါဝဲအသိးလီၤမး. အဝဲခီန့ၣ် ထံထၣ် ပှၤထီၣ်န့ၢ်ဝံၤလီၢ်ခံ ပှၤထီၣ်နီၣ်တ့ယဲၢ်မး. မ့မ့ၢ်ခီန့ၣ်လၢပှၤထီၣ်န့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်မး ထံထၣ်ဖိမး ဝံထံထၣ်ဖိကလုာ် ဝံတၢ်စုကဝဲၤလၢတၢ်မၤန့ၢ်အီၤသ့ၣ်တဖၣ်, တၢ်ဂီၤလၢလၢပှဲၤပှဲၤ တၢ်ဂီၤမူတပာ်ဖျါန့ၢ်သုဝံၤလံမး. အဝံထံထၣ်ဖိတၢ်စုကဝဲၤလၢတၢ်မၤန့ၢ်အီၤသ့ၣ်တဖၣ်မး တၢ်ဟူးတၢ်ဂဲၤ သုးက့နီၣ်ဂံၢ်လွံၢ် ကီၢ်ရ့ၣ်ပျံၤတွဲၣ်မး, ပှၤတဲလၢပတခးပယီၤဘၣ် ပှၤတဲပှၤဒီဒူၣ်, အဝဲခီန့ၣ် ဝံပာ်ဖျါက့ၤန့ၢ်သုလၢလၢပှဲၤပှဲၤန့ၣ်လီၤ. အဝဲခီန့ၣ် ထံထၣ်အမြောက်စခန်းမး, အဝဲ အမး တကယဲၢ် အဝဲခီန့ၣ်လၢ ပှၤသးစၢ်လၢအမၤစၢၤတၢ်လၢတၢ်ဒုးတၢ်ယၤဘျီမး အသ့ၣ်ဝံဝဲဒၣ်ကျိချံမျိာ်သး ပိာ်မုၣ်ကရၢ, ပှၤမၤသကိးတၢ် ဝံပိာ်မုၣ်ကရၢမး. အဝဲခီန့ၣ်လၢတၢ်ဒုးဝံၤတၢ်မၤနၢၤထံထၣ်စခန်းမး ဒီးဖဲတၢ်ဒုးအဆိကတၢၢ်န့ၣ် ပှၤဘၣ်ဃ့ၢ်တၢ်သဒၢသးမး လၢယကီၢ်ကီၢ်ဆၢ, အဝဲခီန့ၣ်တၢ်ထီၣ်တၢ်မၤန့ၢ်ဝဲဒၣ်ထံထၣ်ဖိ ပှၤထီၣ်ဝဲဒၣ်နီၣ်တယၢ်လံ တၢ်မၤနၢၤလံ. အဝဲခီန့ၣ်ထံထၣ်ဖိ တၢ်အိၣ်သးမး အဝဲကအိၣ်ဘူးမး အဝဲသ့ၣ်ပှၤလဲၤခး drone ပှၤလဲၤထီၣ်ကွၢ်က့ၤန့ၣ် လၢမုၢ်လၢပှီၢ်ဒီဒူၣ်မး. အခဲအံၤပှၤကမျၢၢ်တနီၤဘၣ်ဃ့ၢ်တၢ်သဒၢသး ဖဲတၢ်ဒုးအဆိကတၢၢ် အဝဲထံထၣ်ဖိမး အကဲဝဲဒၣ် ဗျူဟာ ဝဲၤလီၢ်ခိၣ်သ့ၣ်တခါကလီၤ. အခီန့ၣ်လၢပှၤလဲၤထီၣ်အဆိကတၢၢ် ပှၤဒိဒီး drone မး ဝံတၢ်ဘၣ်ဒိဘၣ်ထံး, အခီန့ၣ်လၢ sniper ပှၤ sniper ဖိ အခီန့ၣ်တၢ်မၤနီၣ်မၤဃါမး လၢကီၢ်ဘၢယွဲဟ့ၣ်ဒ့ၣ်လီၤတၢ်ဆိကတၢၢ် ပှၤဘၣ်ဃ့ၢ်မး ဖိဒံဖိသၣ် သူၣ်က့သးပှၢ် ပှၤနီၢ်သူၣ်က့သးဘီမး ခီန့ၣ်ပကမျၢၢ်လၢအသ့ၣ်ဘၣ်တၢ်ဘၣ်ကီဘၣ်ခဲအဆိကတၢၢ် အဝဲခီန့ၣ် ကီၢ်ဘၢယွဲခးလီၤတၢ်ဆိကတၢၢ် ပှၤ record တၢ်မၤနီၣ်မၤဃါမး. အခီန့ၣ်ထံထၣ်ဖိလၢပှၤလဲၤဒိဝဲဒၣ်က့ၢ်အဂီၤ တဒၢဒၢပတီၢ် အအိၣ်သၢပတီၢ်မး, အန့ၣ်ခံခံပတီၢ်ပတီၢ်သ့ၣ်န့ၣ် အဂီၢ်ဝဲဒၣ်သၢဂီၢ်မး. အခီန့ၣ်လၢအဝဲသဝီပူၤမး ခီန့ၣ်ပပာ်ဖျါဝဲဒၣ်လၢလၢပှဲၤပှဲၤလီၤမး. လၢတၢ်လဲၤထီၣ်တဘျီန့ၣ် ကရူၢ်ကရၢလၢလဲၤမၤစၢၤသ့ၣ်တဖၣ်န့ၣ် ကပာ်ဖျါက့ၤန့ၣ်လၢခံ အဝဲမုၢ်သဲဘိ PDF ဘၣ်မး အဝဲသ့ၣ်မၤဒိဝဲဒၣ်တၢ်သ့ၣ်နီၣ် အခီန့ၣ် အိၣ်ဒံးပာ်ဖျါန့ၣ်လၢခံ အဝဲန့ၣ်လၢတၢ်ဟးဂူာ်ဟးဂီၤခီန့ၣ် အဝဲဆူချ့မၤစၢၤအဝဲဒၣ်မး အဆါဟံၣ်မး အဝဲခီန့ၣ် ဗျူဟာမှူး ဒီးသုးခိၣ်ဖိဘၣ်မူဘၣ်ဒါ အဝဲခီန့ၣ်လၢပှၤဃ့ၢ်ထီၣ်ဝဲဒၣ်သီသီမးလၢထံဆၢကီၢ်ဆၢ အဝဲခီန့ၣ်လၢတၢ်ဃ့ၢ်ထီၣ်မး တၢ်ကဘၣ်ယိၣ်တဘျီလီၤ တၢ်ဘျုးယွၤဆိၣ်ဂ့ၤ မၤခိးကွၢ်လၢခံတက့ၢ်.